Hello သမူသကိးကိးဂၤဒဲးနီၤ, အိၣ်တၢ်လီၢ်လၢကီၢ် Canada British Columbia, အဝဲ ခဲမုၢ်ဆ့ၣ်နီၤ လါ August 12 သီ မုၢ်ဃုနံၤန့ၣ်နီၤ, အဝဲဒၣ် community ပှၤတဝၢ ဖဲပအိၣ်ဝဲဒၣ်လၢကီၢ် Canada BC တၢ်လီၢ်တတီၤအံၤ ပကမၤဝဲဒၣ် မၤထူရၤမုၢ်နံၤနီၤ, အဝဲပှၤကညီမၤထူရၤမုၢ်နံၤ လါ August 12 သီ ပကိးဂၤဒဲးသ့ၣ်ညါဝဲဒၣ်နီၤ, တၢ်လီၢ်တၢ်ကျဲန့ၣ် ကွၢ်ဝဲဒၣ်ဖဲတၢ်ဖးလးတၢ်ကပၤဖဲန့ၣ်နီၤ, ယပာ်လီၤဃာ်ဝဲဒၣ် အဝဲန့ၣ်န့ၣ် address ဖဲန့ၣ် ပှၤအတၢ်တဘ့ၣ်အကဲဝဲဒၣ် invitation letter မ့ၢ်နီၤ, ပှၤကွဲမုာ်ဝဲဒၣ် ကယဲၢ်မ့ၢ်ပှၤလၢသ့ၣ်ညါလီၤသးလၢပှၤကညီ, တမ့ၢ်ပှၤကညီဘၣ်န့ၣ် မ့ၢ်အဲၣ်ဒိးမၤလၤကပီၤဝဲဒၣ်မၤထူရၤမုၢ်နံၤန့ၣ် ပကလဲၤသကိးလၢခဲမုၢ်ဆ့ၣ် နၣ်ရံၣ်တၢ်ဆၢကတီၢ် အိၣ်ဝဲဒၣ်ဖဲန့ၣ်ခဲလၢာ်လီၤနီၤ, အဝဲဒၣ် 11 နၣ်ရံၣ်တုၤဝဲဒၣ်လၢဟါလီၤခီ မုၢ်ဃ့ၢ်လီၤ 2 နၣ်ရံၣ်နီၤ, ပကထံၣ်လိာ်သးလၢခဲမုၢ်ဆ့ၣ် မ့ၢ်ချုးမ့ၢ်ဒၣ်မ့ၢ်သ့တရၢမ့ၢ်နီၤ, ကွဲမုာ်ဘၣ်ဝဲဒၣ် ကိးဂၤဒဲးလီၤ, ပကမၤဝဲဒၣ် အဝဲဒၣ်ပှၤကညီမၤထူရၤမုၢ်နံၤတနံၣ်ဘၣ်တဘျီလီၤနီၤ, တအိၣ်တနံၣ်ခံဘျီသၢဘျီဘၣ်ဒီး မ့ၢ်ချုးမ့ၢ်ဒၣ်ဒီးလဲၤသကိး တူၢ်လိာ်ဝဲဒၣ် welcome ဝဲဒၣ် ပှၤကိးဂၤဒဲးလီၤနီၤ.